ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 27 သီနီၤ, 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤတဲပၠးတၢ်ကစီၣ်ဒီးလၢ သုးက့လွံၢ်လီၢ်ကဝီၤနီၤ, ဖဲတနီသရံၣ်ကီၢ်ဒိၣ် သယဲၢ်ချောင်းနီၤ, ကီၢ်ဆၣ်အကိပူၤ တၢ်ခးဝဲဒုၣ်ဒါသုးမီၤစိရိၤအသုးကျိၤဒီး ထုးဝဲဒၣ်မ့ၣ်ပိၢ်န့ၣ်နီၤ, ဒုၣ်ဒါသုးမီၤစိရိၤသံဝဲ 25 ဂၤ, ဒီးဘၣ်ဒိဝဲယဲၢ်ဂၤအိၣ်ဝဲဒၣ်န့ၣ်နီၤ, ဒီးပှၤသ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤပလံး uniform သ့ၣ်တဖၣ်န့ၣ်ဒီး ဘၣ်တၢ်ဒွဲၣ်အူဝဲတၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒိၣ်နီၤ, သယဲၢ်ချောင်းကီၢ်ဆၣ်ကိပူၤ ဒုၣ်ဒါသုးမီၤစိရိၤအသုးကျိၤလၢဟဲထီၣ်ဝဲဒၣ် ဘၣ်တၢ်ထုးအီၤဒီးမ့ၣ်ပိၢ်ဒီး ဒုၣ်ဒါသုးမီၤစိရိၤသံဝဲ 25 ဂၤနီၤ, ဘၣ်ဒိဝဲယဲၢ်ဂၤနီၤ, ဒီးပှၤန့ၢ်ဘၣ်ဒီး ပလံးအ uniform သ့ၣ်တဖၣ်န့ၣ်ဒီး တၢ်ပၢဆှၢကရူၢ်ကရၢသ့ၣ်တဖၣ် မ့ၢ်ဝဲဒၣ်လၢ Dawei Information Center ပှၤမၤမူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. လါအီကူး 24 သီ မုၢ်ဟါလီၤ 5 နၣ်ရံၣ် 15 မံးနံးအဆၢကတီၢ်န့ၣ် ဖဲကမၠဲၣ်သဝီဒီး ယငဲသဝီနီၤ အဘၢၣ်စၢၤနီၤ, ဒုၣ်ဒါသုးမီၤစိရိၤအဂံၢ်ဘါကအိၣ်ဝဲဒၣ် 130 ဃၣ်ဃၣ်အသုးကျိၤန့ၣ် ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်ထုးဝဲဒၣ်မ့ၣ်ပိၢ်ဃုဖျၢၣ်နီၤ, ဒီးခးဝဲဒၣ်ဒီးကျိဖိကျိဖးဒိၣ် ကတံာ်တာ်ဝဲမံးနံး 20 ဃၣ်ဃၣ်အဃိဒီး ဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ် 15 ဂၤနီၤ, ဘၣ်ဒိဝဲဒၣ် ယဲၢ်ဂၤနီၤ, အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဒီးဖဲလါအီကူး 25 သီ ဂီၤခီ 9 နၣ်ရံၣ်အဆၢကတီၢ်နာ်က့န့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် အိၣ်ဝဲလၢ ဂုၢ်ကစၢၢ်ဒီခိၣ်နီၤ မွ့တီၤဘီနီၤ, က့ၤထီၣ်ဝဲအဆၢကတီၢ်န့ၣ်ဒီး ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်န့ၣ် အဝဲဒၣ် ဆဲးလီၤဘၣ်ဝဲဒၣ်မ့ၣ်ပိၢ်ဖဲန့ၣ်နွံဖျၢၣ်အဃိန့ၣ် ဒုၣ်ဒါသုးမီၤစိရိၤက့ၤထီၣ်ဝဲဒီး ယီၢ်ဘၣ်ဝဲဒၣ်မ့ၣ်ပိၢ်န့ၣ်ဒီး ထးသံဒၣ်ဖဲတၢ်လီၢ်ဝဲန့ၣ် အဂၤ 10 နီၤ, ဒီးအကၠိၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢ ခမရ 414 အသုးရ့ၣ်တကဖၣ်န့ၣ်ဒီး လဲၤဟံးက့ၤဝဲဒၣ် က့ၤကၠိၣ်ဝဲလၢ အသုးရ့ၣ်အသုးကလၢၤကိးပူၤန့ၣ်နီၤ, ကစၢၢ်ဒိၣ် လီၢ်ကဝီၤသုးဒ့သၢ ပှၤမၤဘူဘၣ်ဒါတဲပၠးဘၣ်အသိးသ့ၣ်ညါဘၣ်န့ၣ်လီၤနီၤ. ကစၢၢ်ဒိၣ်သုးဒ့သ့ၣ်တဖၣ်န့ၣ် ဘၣ်ဃးဒီး KTLA မ့ၢ်နီၤ, တၢ်မၤဖဲတကွဲးဖျါဘၣ်နီၤ, မ့မ့ၢ်ဘၣ်လၢသုးက့လွံၢ်လီၢ်ကဝီၤ ကစၢၢ်ဒိၣ်သ့ၣ်တဖၣ်န့ၣ် အါတက့ၢ်လၢ KTLA တပၢပြးလီၢ်ကဝီၤနီၤ. တၢ်လဲၤနုာ်ခးလီၤဝဲဒုၣ်ဒါသုးမီၤစိရိၤ တၢ်ထုးဝဲဒၣ်ဒုၣ်ဒါသုးမီၤစိရိၤမ့ၣ်ပိၢ်န့ၣ်နီၤ, အိၣ်ဝဲဒၣ်ခံဘျီနီၤ, ဖဲကစၢၢ်ဒိၣ်လီၢ်ကဝီၤသုးဒ့သၢ မ့ၢ်ဝဲဒၣ်လၢ ကၠါယဲပျီကၠါသုးကရၢဒီး ကလိမ့ပျီကၠါသုးကရၢနီၤ, ကၠါယဲန့ၣ် ဘီသိၣ်လၢပှၢ်ပူၤနီၤ, ဘီသိၣ်လၢအတဘှါဘၣ်နီၤ, အသုးကရၢတဖုဒီးကလိမ့န့ၣ် ကလိဒီးထိၣ်ဒိၣ်ဧါ, ထိၣ်ဒိၣ်ဝဲဒၣ် အပျီကၠါသုးကရၢသ့ၣ် သုးခံဖုန့ၣ် ပာ်ဖှိၣ်မၤသကိးဝဲဒၣ်ဒီးနီၤ, တၢ်နုာ်ခးဝဲဒၣ်န့ၣ် ဖဲဒဝဲၢ်ဒီးပလီကျဲအကျိၤသ့ၣ်တဖၣ်န့ၣ် သုးမုၢ်ဒိၣ်သ့ၣ်တဖၣ်န့ၣ် လံၣ်နီၤခးဝဲဒၣ်ဖဲ အသုးပာ်ဖှိၣ်သ့ၣ်တဖၣ်လံၣ်နီၤခးဖဲလါအီကူး 26 သီအနံၤန့ၣ်နီၤ, ဒီးလဲၤထီၣ်ရှဲလဲမၤပျီဝဲဒၣ် တၢ်လီၢ်အဆၢကတီၢ်အခါန့ၣ် ထံၣ်န့ၢ်ဝဲဒၣ် ဒုၣ်ဒါသုးမီၤစိရိၤအစုဒုၣ်စုတီၤဘၣ်မ့ၢ်လၢပလံးသ့ၣ်တဖၣ်အကူအခါသ့ၣ်တဖၣ်န့ၣ် သ့န့ၢ်ဝဲဒၣ်ဒွဲၣ်အူဝဲန့ၣ် သ့ၣ်ညါဘၣ်န့ၣ်လီၤ. အဝဲမ့ၢ်ဝဲလၢသုးက့လွံၢ်လီၢ်ကဝီၤတၢ်ကစီၣ်နီၢ်နီၢ်တဘိနီၤ, မ့ၢ်ဝဲဒၣ်လၢသုးက့လွံၢ်လီၢ်ကဝီၤနီၤ, ကစၢၢ်ဒိၣ်လီၢ်ကဝီၤန့ၣ် ဒ်ပသ့ၣ်ညါန့ၣ် တၢ်ကစီၣ်လၢယထံၣ်ဘၣ်လၢအပူၤလၢညါန့ၣ် မ့ၢ်ဝဲဒၣ်လၢ KTLA အသုးဟူးဂဲၤလီၢ်ကဝီၤမ့ၢ်နီၤ, တၢ်မၤဖဲန့ၣ်ပာ်ဖှိၣ်မၤသကိးဒီးအဝဲဒၣ် ကမျၢၢ်တၢ်ဒီသဒၢသုးပာ်ဖှိၣ်သ့ၣ်တဖၣ်မ့ၢ်နီၤ, ကမျၢၢ်တၢ်ဒီသဒၢသုးပာ်ဖှိၣ်သ့ၣ်တဖၣ်န့ၣ် ယုၢ်န့ၢ်ဝဲအမံၤလၢ ကၠါယဲ ဒီးကလိမ့ ကလိမ့ပျီကၠါနီၤ အသုးကရၢသ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်န့ၣ်လီၤ. ဒီးကတဲဘၣ်ဒီးတၢ်ကစီၣ်လၢ ယိၤဒိၣ်ကီၢ်စဲၣ်နီၤ, ကခ့ၣ်အဝဲဒၣ်သုးမုၢ်ဒိၣ်သ့ၣ်တဖၣ်ဒီး PDF သုးပာ်ဖှိၣ် လဲၤထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်တတီၤနီၤ တၢ်ကစီၣ်ပာ်ဖျါနီၤ. တဲဝဲယိၤဒိၣ်ကီၢ်စဲၣ်လၢထံခံတကပၤမ့ၢ်နီၤ လၢကလံၤစိးတကပၤ မ့ၢ်ဝဲဒၣ်လၢမၤဘဲကီၢ်ဆၣ် ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်တတီၤန့ၣ် ကခ့ၣ်သုးမုၢ်ဒိၣ်ဒီး PDF ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်လဲၤနုာ်လီၤသ့န့ၢ်ဝဲနီၤ, ဒီးန့ၢ်ဝဲဒၣ် ကျိချံပှာ်သၣ်တၢ်စုကဝဲၤအိၣ်ဝဲဒၣ် ယိၤဒိၣ်ကီၢ်စဲၣ်ကလံၤစိးနီၤ ဖဲမၤဘဲကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်တတီၤန့ၣ် မ့ၢ်ဝဲဒၣ်ကခ့ၣ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်နီၤ, ကခ့ၣ်တၢ်ထူၣ်ဖျဲးသုးမုၢ်ဒိၣ်နီၤ, ဒီးကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် ဖဲမဟါတနံၤ မုၢ်ဟါလီၤခီအဆၢကတီၢ်န့ၣ် တၢ်ဒုးကဲထီၣ်ဝဲဒၣ်ဒီးတုၤလၢတဂီၤညါတဒၣ်, ခီပညီတဂီၤညါန့ၣ် ဖဲမဟါတနံၤလီၤနီၤ, တၢ်လဲၤထီၣ်သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤအသုးတခါအိၣ်ဝဲဒၣ်န့ၣ်နီၤ, မ့ၢ်ဝဲလၢကခ့ၣ် သုးဂ့ၢ်ခီၣ်ထံးတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. ဖဲလါအီကူး 25 သီ မုၢ်ဟါလီၤအဆၢကတီၢ်န့ၣ် ဖဲမိၢ်မ့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသး မ့ၢ်ဝဲဒၣ်လၢ ခီၣ်ချ့သုးရ့ၣ် 276 နီၤ အအိၣ်ဆီလီၤသးတၢ်လီၢ် သုးစခါတၢ်လီၢ်တတီၤန့ၣ်နီၤ ပဝဲဒၣ် KIA ကချ့ၣ်တၢ်ထူၣ်ဖျဲးသုးမုၢ်ဒိၣ် သုးက့သၢနီၤ စုဒုၣ်စုတီၤဖီလာ်သုးရ့ၣ် 12 လဲၤလုၢ်နီၤခးဝဲဒၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. စံးဘ့သဝီနီၤ ဒုၣ်ဒါသုးမီၤစိရိၤအိၣ်လၢစံးဘ့သဝီန့ၣ် ဟဲလီၤအိၣ်ဝဲဒၣ်ဖဲ မိၢ်မ့ၣ် ဒုၣ်ဒါသုးမီၤစိရိၤအသုးကလၢၤ ခီၣ်ချ့သုးရ့ၣ် 276 နီၤ အသုးကလၢၤအပူၤန့ၣ်လီၤနီၤ. ဖဲမဟါမုၢ်ဟါလီၤ 5 နၣ်ရံၣ်အဆၢကတီၢ်န့ၣ် ကချ့ၣ်သုးမုၢ်ဒိၣ်မ့ၢ်ဝဲဒၣ်လၢသုးရ့ၣ် 12 နီၤ PDF သုးပာ်ဖှိၣ်သ့ၣ်တဖၣ်လဲၤနုာ်ခးဝဲဒၣ်န့ၣ်လီၤနီၤ. ဒီးလၢဂီၤခီတကပၤန့ၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် ပှၤသ့န့ၢ်ဝဲဒၣ်ဝံၤဝဲခဲလၢာ်န့ၣ်လီၤနီၤ. န့ၢ်ဝဲဒၣ်တၢ်စုကဝဲၤကျိတနီၤဒီး အဝဲဒၣ်သုးတၢ်ပီးတၢ်လဲခီၣ်ချံပှၤသၣ်အိၣ်ဝဲဒၣ်အါဂီၢ်န့ၣ်နီၤ. သ့ၣ်ညါဘၣ်န့ၣ်လီၤ. မ့မ့ၢ်လၢကချ့ၣ်သုးမုၢ်ဒိၣ်တကပၤန့ၣ် အတၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်န့ၣ် မ့ၢ်လၢ ကချ့ၣ်သုးဂ့ၢ်ခီၣ်ထံးသုးတၢ်ကစီၣ်စံးဝဲဒၣ်န့ၣ်လီၤနီၤ. KIA ကချ့ၣ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်န့ၣ်နီၤ တၢ်ကစီၣ်သ့ၣ်တဖၣ်လၢအပာ်ဖျါဝဲဒၣ်မ့ၢ်လၢ Seven Star, Seven Star News နီၤ တၢ်ဝဲဒၣ်ပာ်ဖျါဒီးဖဲစံးဘ့ဒီးဒၣ် ဒုၣ်ဒါသုးမီၤစိရိၤအသုးစခါတၢ်လီၢ်တတီၤန့ၣ် ပှၤသ့ဝဲန့ၢ်ဝဲဒၣ်န့ၣ် ပှၤန့ၢ်ဝဲဒၣ်တၢ်စုကဝဲၤအါဂီၢ်နီၤ ဒီးကျိချံပာ်သၣ်မးနီၤ ပာ်ဖျါဝဲထီၣ်ဝဲအဂီၢ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဆၢကတီၢ်ခဲအံၤန့ၣ် ဖဲ ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်တတီၤန့ၣ် မ့ၢ်ဝဲဒၣ်လၢ KIA သုးရ့ၣ် 12 နီၤ KIA အဝဲကချ့ၣ်တၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ် 12 လီၢ်ကဝီၤမးနီၤ လီၢ်ကဝီၤသ့ၣ်တဖၣ်န့ၣ် အဆိကတၢၢ်လၢထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးစခါတၢ်လီၢ်ခဲအံၤန့ၣ်လီၤနီၤ. လၢအပူၤတ့ၢ်ကွံာ်န့ၣ် အဝဲဒၣ်လီၢ်ကဝီၤဖဲဒၣ်သုးရ့ၣ် 12 KIA သုးမုၢ်ဒိၣ်ပၢပြးလီၢ်ကဝီၤ ဟူးဂဲၤဝဲလီၢ်ကဝီၤမးနီၤ အပူၤတ့ၢ်ကွံာ်န့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤအသုးစခါတၢ်လီၢ်န့ၣ် တန့ၢ်ဝဲနီတဘျီဒံးဘၣ်နီၤ. ခဲအံၤန့ၣ် အဆိကတၢၢ်တဘျီမးနီၤ ထီၣ်သ့န့ၢ်ဝဲဒၣ် တၢ်ကချ့ၣ်ကီၢ်န့ၣ် တၢ်ဆဲးလိာ်သးဒီးယိၤဒိၣ်ကီၢ်စဲၣ်နီၤ အဝဲဒၣ်အိၣ်ဝဲလၢအဆၢဒ်သိးပဝဲဒၣ်သုးက့တၢနၤယဲနီၤ အိၣ်လၢတလၢၤကီၢ်စဲၣ်ပူၤဝဲဒၣ်န့ၣ် ကဲဒၣ်ဒီးကညီကီၢ်စဲၣ် ကီၢ်သူလ့ၤပၢပြးလီၢ်ကဝီၤ အခဲအံၤန့ၣ် အိၣ်ဝဲပာ်ဖျါဒံးဘၣ်လၢယိၤဒိၣ်ကီၢ်စဲၣ်လၢထံခံတကပၤနီၤ လၢကလံၤစိးတကပၤ ဘၣ်ဆၣ်သနာ်က့ မ့ၢ်လၢကချ့ၣ်သုးမုၢ်ဒိၣ်ဟူးဂဲၤဝဲလီၢ်ကဝီၤယဲန့ၣ်အဃိန့ၣ် တၢ်ထီၣ်သ့န့ၢ်ဝဲစခါဖဲန့ၣ်တဖျၢၣ်နီၤ တၢ်ကစီၣ်ပာ်ဖျါန့ၣ်လီၤ မ့ၢ်ဝဲတၢ်ကစီၣ်လၢအမုာ်န့ၣ်လီၤနီၤ. ဒီးကတဲဘၣ်ဒီးဖဲမဟါတနံၤ ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီနီၤ မဟါတနံၤန့ၣ် တၢ်သံ ဖးအါဖိညါက့ၤဘၣ်ဒီးနီၤ မဟါတနံၤန့ၣ် စးထီၣ်ဝဲဖဲတၢ်ကစီၣ်လၢယတဲဆိ ပတဲမူခိၣ်လၢသုးက့လွံၢ်တၢ်ကစီၣ်တဘိန့ၣ်နီၤ တနီသရံၣ်ကီၢ်ဒိၣ်နီၤ သုးက့လွံၢ်လီၢ်ကဝီၤဖဲသယဲၣ်ချောင်းတၢ်လီၢ်န့ၣ် တၢ်ဒုးကဲထီၣ်ဖဲန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲခဲလၢာ် 25 ဂၤမးနီၤ. စကဲကီၢ်ဒိၣ်ရွှေဘိုကီၢ်ဆၣ်အကိပူၤန့ၣ် သံဝဲဒၣ်ဃိးဂၤနီၤ. စကဲကီၢ်ဒိၣ်လၢဘူၣ်တလ့ၣ်ကီၢ်ဆၣ်အကိပူၤန့ၣ် သံဝဲဒၣ်ယဲၢ်ဂၤ, တလၢၤကီၢ်ဆၣ် ကၠၢ်ဆိကီၢ်ဆၣ်အပူၤန့ၣ် သံဝဲဒၣ်ခံဂၤ, သုးက့တၢလီၢ်ကဝီၤတၢ်ကစီၣ်ယတဲဘၣ်ဝဲလဲၣ်နီၤ. မကွ့ကီၢ်ဒိၣ်နၢ်မီၢ်ကီၢ်ဆၣ်အပူၤန့ၣ် သံဝဲဒၣ်တဂၤ, မကွ့ကီၢ်ဒိၣ်ပခိၣ်ကူကီၢ်ဆၣ်အပူၤန့ၣ် ဒုၣ်ဒါသုးမီၤစိရိၤပှၤန့ၣ် တၢ်သံဒိၣ်ဘၣ်နီၤ, အိၣ်လၢ PDF ဖိတပၤ လုၢ်ထီၣ်သးသမူထံကီၢ်ပှၤကလုာ်အဂီၢ်အိၣ်ဝဲခံဂၤနီၤ. ပကိကီၢ်ဒိၣ်လၢအိၣ်ဖှိၣ်ကီၢ်ဆၣ်အပူၤန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲတဂၤနီၤ. ဒီးလၢ ကယၤကီၢ်စဲၣ်လွဲၢ်ကီၢ်တၢ်လီၢ်န့ၣ် ဒုၣ်ဒါသုးမီၤစိရိၤတပၤန့ၣ် တၢ်သံဒိၣ်ဘၣ်နီၤ, အိၣ်ဝဲလၢ PDF ဖိတပၤဒီး လုၢ်ထီၣ်သးသမူထံကီၢ်ပှၤကလုာ်အဂီၢ်အိၣ်ဝဲတဂၤနီၤ. မဟါတနံၤန့ၣ်လၢ PDF ဖိတပၤ လုၢ်ထီၣ်သးသမူထံကီၢ်ပှၤကလုာ်အဂီၢ်အိၣ်ဝဲခဲလၢာ်န့ၣ် အိၣ်ဝဲသၢဂၤနီၤ. မ့ၢ်လၢဒုၣ်ဒါသုးမီၤစိရိၤန့ၣ် အတၢ်သံသ့ၣ်တဖၣ်န့ၣ် အိၣ်ဝဲဒၣ်ပာ်ဖှိၣ်န့ၣ် အိၣ်ဝဲ 42 ဂၤန့ၣ်လီၤ. 42 ဂၤဒီးသၢဂၤမးနီၤ. အဘၣ်တနံၤန့ၣ် အိၣ်နီတဂၤဘၣ်နီၤ, ပူၤကွံာ်တနံၤခံနံၤန့ၣ် ဝဲဒၣ်တၢ်ပၢဆှၢကရူၢ်ကရၢလၢ ERO PDF သ့ၣ်တဖၣ်န့ၣ် တအိၣ်ဝဲနီတဂၤဘၣ်နီၤ. အဝဲတနံၤညါအံၤ ဖဲမဟါတနံၤန့ၣ် 26 သီမးနီၤ, ဖဲမဟါလါအီကူး 26 သီန့ၣ် ပာ်ဖျါဝဲဒၣ် ဝဲဒၣ်တၢ်ပၢဆှၢကရူၢ်ကရၢန့ၣ် လုၢ်ထီၣ်သးသမူထံကီၢ်ပှၤကလုာ်အိၣ်ဝဲသၢဂၤနီၤ. ဒုၣ်ဒါသုးမီၤစိရိၤတကပၤန့ၣ် အိၣ်ဝဲဒၣ် 42 ဂၤန့ၣ်လီၤ. မ့ၢ်ဝဲလၢတၢ်ကစီၣ်လၢအမုာ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲဒၣ်ပှဲၤန့ၣ်လီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤ မ်ဆူလၢကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.